ပၢ်ပယံၤဘၣ်ခွါ တၢ်လၢပနကွဲးခါဆူၣ်လၢပနကွဲးခုၣ်သူ ဒီးဆီဒိၣ်ဟဲက့ၤ ဘၣ်လၢာ်လီၤ. ဒီးကၠီတၢ်ရၤလီၤ ကၠီတၢ်တဂ့ၤဒိၣ်. ဒီးဆီဒိၣ်အီၣ်ဒီးကၠီတၢ်ဆူၣ်ဆူၣ်ယါလီၤ. အီၣ်ဒီးကၠီတၢ်ကတၢၢ် ကၠီတၢ်ဘျိးထံဘျိးပှဲၤလၢဒီး အီၣ်ဘှီဘှီအံၤ. မ့ၢ်ပှၤဂၤဘၣ်ဆၢထၢၣ်ဝံၤ အဆ့ၣ်နီၤဆီၣ်လီၤခါမးဆိကမိၣ်တၢ်ဒ်လဲၣ်. ယကလဲၤကးထဲ ယပှၤကဘၣ်ဘၣ်တၢ်ဒ်လဲၣ်. ယပၢ် ယပၢ် နဆ့ၣ်နီၤဆိကမိၣ်တၢ်ဒ်လီၤ လၢဆီၣ်လၢနခါန့ၣ်. ဆိကမိၣ်တၢ်အိၣ်ဝဲ. ပၢ် ယထံၣ်နဆီၣ်လီၤခါဘျၢနံၤလံ, မ့ၢ်နတၢ်ဆိကမိၣ်လၢန့ၣ် အကရံဒိၣ်ဖးဒိၣ်လဲၣ်. ဒီး ပၢ်တၢ်ဆိကမိၣ်လၢဒ်အရ့အိၣ်ဝဲ ဖိဒၣ်ဟဲလ့ၣ် ပပၢ်ကတဲဘၣ်ဒၣ်. အရ့အိၣ်ဝဲ နကွၢ်လ့ၣ်န့ၣ် နကွၢ်လ့ၣ်, ပပၢ်ခိၣ်ဆူၣ်လိၣ်န့ၣ် အိၣ်လ့ၣ်န့ၣ် အဂံၢ်ဟဲဖျိးထီၣ်လ့ၣ်န့ၣ်ကွၢ်အံၤ, ကိာ်ပူၤတၢ်တနီၤနီတမံၤဘၣ်, အဆူၣ်တဘိတအိၣ်န့ၣ် အဟဲပၢၢ်ထီၣ်လ့ၣ်သ့န့ၣ် မ့ၢ်အပၢၢ်ထီၣ်ဒ်လဲၣ်. ပၢ်ပယံၤဘၣ်ခွါ တၢ်လၢပနကွဲးခါဆူၣ်လၢပနကွဲးခုၣ်သူ နသးပှၢ်အိၣ်တၢ်ကန့ၣ်ကသံဖဲန့ၣ်ဒီး တသ့ၣ်ညါနီတထူ. ဒီးပသ့ၣ်ညါ, ပတသ့ၣ်ညါဘၣ်န့ၣ်သၢ, ပဆ့ၣ်နီၤဆိကမိၣ်တနံၤဂီၢ်တနံၤဂီၢ်န့ၣ်, ဆိကမိၣ်ဒီး ခိၣ်ဆူၣ်ဒီးအိၣ်လ့ၣ် အဂံၢ်ဟဲလီၤတုၤလ့ၣ်ဒီး အဖျိးထီၣ်ဒီး ပကယၤတဘၣ်ဘၣ်မး. ပဆ့ၣ်နီၤဆိကမိၣ်န့ၣ် ပဘၣ်ကယၤတဘၣ်အဃိဒၣ်န့ၣ်, အဘၣ်မနုၤလဲၣ်နီၤ. လၢနတဲတၢ်လၢကိးဒၣ်ခါဆူၣ်နီၤ, ခါဆူၣ်န့ၣ် ခါဆူၣ်, ခါဆူၣ်ဒီးဆူလံ, ဆူၣ်ဒီးလ့ၣ်ဒီးဆူယ့ၤ, လၢအကွၢ်စးန့ၣ် ပပၢ်ကယၤတဘၣ်ဘၣ်န့ၣ်မး ပဆ့ၣ်နီၤဆိကမိၣ်န့ၣ်. ပၢ်မ့ၢ်ဆိကမိၣ်တၢ် အဘၣ်နဆိကမိၣ်လၢကဲနၤ အဘျုးတအိၣ်ဘၣ်နၤ. မ့ၢ်လီၤ, အဘျုးတအိၣ်ဘၣ်. ဘၣ်လီၤအဘျုးတအိၣ်န့ၣ်. ဒီးနခါဆူၣ်လၢနခိၣ်လၢခံဆူၣ်အတ့ၢ်ဒုးဖီဖီဖီ. တဆိကမိၣ် တဆိကမိၣ်မ့ၢ် တဆိကမိၣ်လီၤဘၣ်. လၢဝဲ လၢဝဲ. ပၢ်နဆိကမိၣ်တၢ်အန့ၣ် နတနီၣ်လဲၤဖဲမၤဘၣ်ဖဲကီၢ်ယကိၣ်ဖုးအိၣ်လၢၤဘၣ်. ဒီး ဖိဒါဧၢ, ပၢ်လဲၤဖံးလဲၤမၤဝဲ, ပပၢ်ကဘၣ်လဲၤမၤတၢ်ဒီး, မ့ၢ်တလဲၤမၤသုးထီၣ်ကၠိဒီးကိၣ်ဖုးအိၣ်ဧါ. မ့မ့ၢ်ဘၣ်ဒီး ပၢ်တၢ်မၤလၢအဂၤမ့ၢ်တအိၣ်ဒီး, အဝဲဒၣ်နသုကန့ၢ်အီၣ်ကိၣ်ဖုးဧါ, ပပၢ်ဘၣ်ဃုဝဲတၢ်မၤကိးနံၤဒဲးဘၣ်တဲ. ဒီးယပၢ်န့ၣ်ဖံးလဲၤမၤန့ၣ်အဂ့ၤလံ. ဘၣ်လီၤမ့ၢ်လီၤ. ပကဟ့ၣ်တဲတၢ်တမံၤမးပၢ်. နကတဲပပၢ်မနုၤလဲၣ်နဘၣ်. အၢ ယပၢ်ကလဲၤထိၣ်တၢ်န့ၣ် ပနီၢ်ကဲအ့ၣ်အဒီဒူၣ်တဂၤဂၤန့ၣ် ပှၤဃံဃံဖိမုၣ်, ခံဂၤဂၤန့ၣ် ပှၤဃံဃံဖိမုၣ်. မ့ၢ်ဧါ, အကအဲၣ်နၤန့ၣ် ဖါတံၢ်ဃံဖိမုၣ် တဘျုးဂၤညါ ဒီးအကအဲၣ်နၤ, မ့ၢ်ဧါ, မ့ၢ်ဧါ, အကအဲၣ်လၢဖါတံၢ်ဃံဖိမုၣ်လီၤ, မ့ၢ်ဧါ, တံၢ်ဃံဖိမုၣ်န့ၣ်ဒိၣ်ဒၣ်က့ၤ, အကန့ၣ်န့ၣ်ဧါ, အတဲယၤန့ၣ်န့ၣ်, မ့ၢ်ဧါ, အီ ယဖိဒါဒိၣ်ဒၣ်က့ၤဝဲဒၣ်, ပိာ်ခွါန့ၣ် ပှၤတဲနီၤ, အကအဲၣ်တၢ်အဂၤ 100 န့ၣ် လၢအကအဲၣ်နၤအလီၤတံၢ်န့ၣ်အိၣ်တဂၤလီၤ, နဝဲ, နဘၣ်ကွၢ်ယီၤ အိၣ်လၢအလံကျိ အနါကိအိၣ်တနီၤယီၤ မၤဘူးတဂ့ၤ တၢ်ဒ်န့ၣ် ပှၤတဲနဘၣ်ကွၢ်န့ၣ်, အဒိၣ်တၢ်ပိာ်ခွါန့ၣ် ဖးဂ့ၤယၤ, မ့ၢ်ဧါ, အဂ့ၤလဲၤလဲၤလီၤ, ဝဲဒၣ်နဃုထၢဘၣ်လီၤဝဲလဲၣ်ဒၣ်န့ၣ် အဂ့ၤလဲၤလဲၤဘျီ, နဃုထၢဘၣ်လီၤဝဲလဲၣ် အဒိၣ်တၢ်ဂ့ၤလဲၤလဲၤ, နဘၣ်ကွၢ်န့ၣ်လၢအဂ့ၤတဂၤလီၤ ပှၤတဲနီၤ. အပၢ်အံၤကျါကမၣ်က့ၤ အဒိၣ်တၢ်ဂ့ၤလဲၤလဲၤဘၣ်အိၣ်လီၤမးတက့ၢ်နီၤ အိၣ်လီၤဖးတူၢ်ဝံၤနီၤ အိၣ်လီၤခိၣ်ကါစ့ကါနီၤ. နကွၢ်တဂ့ၤတၢ်ဒ်န့ၣ်မ့ၢ်ယါ, ဂ့ၤဘၣ်, အကအဲၣ်နၤန့ၣ် အိၣ်န့ၣ်အမဲာ်တကျ့, တၢ်ခိၣ်ဝ့ၢ် အစုကါခီၣ်ကါ, မ့ၢ်နကွၢ်ဂ့ၤဘၣ်ဒၣ်ယၤန့ၣ်န့ၣ်နီၤ, နသ့ၣ်န့ၣ် ပတတဲအါဘၣ်တဟါညါန့ၣ် အလိၣ်နီတမံၤဘၣ်ပှၤတဲ, ပိာ်ခွါန့ၣ် အလီၢ်လဲၤဒၣ်ယၤန့ၣ်လီၤပှၤတဲနီၤ, ဘၣ်နီတမံၤဘၣ်, အဝဲဒၣ်ကနၣ်ဃုာ်တဂ့ၤပှၤတဲ, ဂုာ်ကျဲးစၢးလၢ မၤ နခိၣ်နူာ်ဝဲန့ၣ် မၤလၢအဝဲဒၣ်တ့နုာ်လီၤလၢ အဝဲဒၣ်တၢ်မၤလိ ဒ်သိးကွဲးလံာ်ကွဲးလဲၢ်မၤန့ၣ်လီၤ လၢပိာ်ခွါန့ၣ် မ့ၢ်ဟဲနုာ်လီၤလၢ အဝဲဒၣ်တၢ်အဲၣ်ပူၤဘျီန့ၣ် အမၤပ့ၤပူၤခိၣ်နူာ်ဘၣ်တဲ ဒ်သိးပပၢ်လၢညါန့ၣ် အဝဲဒၣ် နမိၢ်ဟဲနုာ်လီၤလၢအဝဲဒၣ် ပပၢ်တၢ်အဲၣ်ပူၤဘျီန့ၣ် ပပၢ်န့ၣ် ခိၣ်နူာ်ဘံဘူနကွၢ်ခိၣ်လံာ်လဲၢ်ကၠီန့ၣ် ဆိကမိၣ်ဆိကမိၣ်တကွၢ်တဲန့ၣ် ဆိကမိၣ်ထဲနမိၢ်န့ၣ် ခိၣ်ဆူၣ်လီၤထဲးမးထီၣ်တန့ၢ်လၢၤဝဲကါန့ၣ် ပၢ်တဲအါတဂ့ၤ ယကတဲနၤတၢ်တမံၤ, အကဲဒ်နအဲၣ်ယၤသးဒိၣ်ဧါ. ဒီးပအဲၣ်ဝဲဖိဒၣ်ဘၣ် တအဲၣ်နၤယၤလဲၣ်, ပပၢ်ဖိမုၣ်နီၤဒီး ပပၢ်အဲၣ်ဝဲဒိၣ်ဝဲ, အပၢ်တအဲၣ်ဒုး အပၢ်ကလဲၤအဲၣ်မတၤလဲၣ်, အပၢ်အဲၣ်ဝဲဒိၣ်. မ့ၢ်တဲနမ့ၢ်အဲၣ်န့ၣ် ပှဲၤ iPhone ပှဲၤန့ၣ် iPhone တဖျၢၣ်, နလီၢ်ကီန့ၣ်န့ၣ်, ကိးတဂ့ၤ, ခိးတုၤလၢ ပပၢ်က့မ့ၢ်အိၣ်ဃီန့ၣ် ပပၢ်ကပှဲၤနၤလၢ iPhone အဖီခိၣ်န့ၣ် အိၣ်ဒံး အမ့ၢ်အိၣ်ပပၢ်ကပှဲၤနၤန့ၣ်နီၤ, ပပၢ်ဖိမုၣ်န့ၣ် အပၢ်အဲၣ်ဒိၣ်ကတၢၢ်လီၤ, မၤနၢ်မ့ၢ်လိၤ, ထီၣ်ကၠိ, ကွဲးလံာ်မ့ၢ်ဂ့ၤ, လံာ်န့ၣ်ဒၢနခိၣ်နူာ်ဝဲလဲၣ်လဲၣ်လီၤ တုၤန့ၣ်တုၤညါန့ၣ်, iPhone မတီၢ်န့ၣ် ဘၣ်လိၣ်တဲဘၣ်ပတဲနၤ လၢ iPhone မဲာ်ညါမ့ၢ်အိၣ်န့ၣ် ပၢ်ကပှဲၤနၤဒံးနီၤ, နသ့ၣ်တဟါညါအံၤ, နဘၣ်, မိၢ်မိၢ်ဖီယံာ်မနုၤလဲၣ် နသ့ၣ်ညါယၤ, နသ့ၣ်ညါဘၣ်, မ့ၢ်ဝဲလဲၣ်, အီ နက့ၤထီၣ်ဒၢးပူၤနီတထံၣ်ဒံးဘၣ်မ့ၢ်ယၤ, မ့ၢ်အီ, တဟါညါန့ၣ်, မိၢ်မိၢ်ဖီထီၣ်ညၣ် အဖီထီၣ် အကဲအဖီယၤကဲဆီဒံၣ်, မုၢ်ကီၢ်နတဲသ့ၣ်ညါဖီလၢဆီဒံၣ်, နအီၣ်ဝံၤဧါမ့ၢ်ယၤ, အီၣ်ဝံၤနီၤ, ကဲမ့ၢ်အီၣ်မ့ၤဝံၤဒီး, ပကက့ၤထီၣ်အီၣ်မ့ၤလီၤမ့ၢ်ယၤနီၤ, OK. ပၢ်ပှၤတၢၢ်မ့ၢ်ပှဲၤပှၤတၢၢ်နီၤ, ပပၢ်ကပှဲၤလၢတလိၣ်ဘၣ် နဟူဧါ, ပပၢ်ဖိမုၣ်န့ၣ် ပပၢ်အဲၣ်ဝဲဒိၣ်န့ၣ် ပပၢ်ပှဲၤဟ့ၣ်ဝဲလီၤ, နဟူဧါ, နသးလီန့ၣ်ဖးဒိၣ်ညါဒၣ်, မ့ၢ်အီ, နဒ်အပၢ်ဖိမုၣ်တဂၤဒ်လၢအပၢ်အဲၣ်ဝဲဒိၣ်ကတၢၢ်တဂၤယဲလီၤနီၤ, လၢဒိၣ်တၢ်ဂ့ၤဒိၣ်တၢ်ဝါ ပိာ်ခွါကအဲၣ်ပသ့ၣ်နၤ, အမဲာ်တကျ့အိၣ်, အခီၣ်ကးအိၣ်ဘၣ် က့ၤအီၣ်က့ၤအီၣ်က့ၤအီၣ်မ့ၤအီၣ်မ့ၤ ဟါလၢယတမုၢ်ကိးဒံကိးဂၤနီၤ, အဝဲတဟါညါဃီဒီး ယဖိမုၣ်ဖိတဂၤနီၤ ယဖိကဒါနီၤ, တၢ်ကဒါဆၢခိၣ်ဝဲတဲတဲန့ၣ်နီၤ, အဝဲ လိာ်ကွဲတၢ်မူဒီးကတၢၢ်စ့ၢ်ကီးလံနီၤ, နသ့ၣ်ဒီးအဝဲဒၣ် ဒီပုၢ်ဒီဝဲၢ်လၢကွၢ်ယတၢ်မူနီၤ ခဲရဖိလီၤအဲၣ်နီၤ, အဝဲန့ၣ်ဒီး အဝဲဒၣ်စံးဘျုးသုဒိၣ်မးနီၤ, ဒီး ဟ့ၣ်ဂံၢ်ဟ့ၣ်ဘါယၤနီၤ, နာ်က့သ့ၣ်ဒီး ဒီပုၢ်ဝဲၢ်ကိးဒံကိးဂၤလၢကွၢ်ယတၢ်မူဒီး အဝဲဒၣ်သးပ့ၤနီၣ်စ့ၢ်ကီး, အဝဲဒၣ် like share ဒီး subscribe ယၤစ့ၢ်ကီးတဂ့ၤနီၤ, အဝဲန့ၣ်မ့ၢ်တၢ်တခါလၢခဲဝံသးစူၤနသုဒီး ဘၣ်စံးဘျုးသုဖးဒိၣ်ဖးထီစ့ၢ်ကီးန့ၣ်လီၤနီၤ, လၢတဟါညါဃီဒီး တကဲအါတဘၣ်လၢၤဘၣ်, လၢဒီပုၢ်ဝဲၢ်ကိးဒံကိးဂၤနီၤ ကအိၣ်ဆူၣ်အိၣ်ချ့လၢဟံၣ်ဖိဃီဖိကိးဒံကိးဂၤ မ်တၢ်ထံးတၢ်တီကကွၢ်လီၤဘၣ်နသု, ဒီးသုကပူၤဖျဲးဘၣ်လၢအဝဲလၢတၢ်ဆါ 997 နံၣ်, ဒီးယွၤလၢအမူဝဲတဂၤနီၤ ကအံးကွၢ်လီၤဘၣ်နသုဟံၣ်ဖိဃီဖိ ဒီးကဆိၣ်ဂ့ၤဘၣ်လၢနသုဟံၣ်ဖိဃီဖိကိးဒံကိးဂၤဒဲးန့ၣ်, အဝဲန့ၣ်မ့ၢ်တၢ်တခါစံးဘျုးလၢယသးဒီဖျၢၣ်ညါစ့ၢ်ကီးန့ၣ်လီၤနီၤ, bye bye.